တနံၤညါအံၤ ဒ်ပမၤန့ၢ်တၢ်ကစီၣ်အသိးအီၤဒုဒီး ပအဲၣ်ဒိးဒုးနၢ်ဟူလီၤပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဃးဒီး ဒုၣ်ဒါအတၢ်ဟူးတၢ်ဂဲၤဒ်န့ၣ် တပတုာ်ဝဲဒၣ်လၢကညီထံလီၢ်ကီၢ်ပူၤလၢကညီလီၢ်ကဝီၤသုးက့ယဲၢ်နီတဘျီဘၣ်နီၤ. ဘၣ်ဒိဘၣ်မနုၤဃိလဲၣ် ပသ့ၣ်ညါလၢကဘီယူၤန့ၣ် ဟဲဆှၢကွၢ်တၢ်ကိးမုၢ်နံၤဃၣ်ဃၣ်လီၤနီၤ. ဟဲထီၣ်တနံၤဘၣ်တနံၤ တနံၤဘၣ် ဘၣ်ဆၣ်ဒီး တနံၤညါအံၤအီၤဒုန့ၣ် ပသ့ၣ်ညါဘၣ်ဒၣ်ဖဲ 2 နၣ်ရံၣ်အဆၢကတီၢ်န့ၣ်နီၤ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်ဝဲ ဘၣ်ဃ့ၢ်ဘၣ်စံၣ်ဝဲ ဒီးလၢန့ၣ်အမဲာ်ညါ ဒီးကဘီယူၤစ့ၢ်ကီးနီၤ ခးလီၤကျိ အဃိန့ၣ် ခးလီၤကျိ ကျိအီလံကၢသ့ၣ်တဖၣ်ဒီးကျိသ့ၣ်တဖၣ်အဃိသတးဒီး သဝီဖိသ့ၣ်တဖၣ်ဘၣ်စံၣ်ဘၣ်ဃ့ၢ်အဃိ ပအဲၣ်ဒိးဒုးပၠးသုလၢတၢ်ဂီၤမူ ဒီးတၢ်ဆၢကတီၢ်ခဲအံၤဒီးဘၣ်လီၤတၢ်ကီတၢ်ခဲလၢတၢ်စူၤတၢ်အုၣ်အဆၢကတီၢ်စ့ၢ်ကီးန့ၣ် အဃိန့ၣ် ပအဲၣ်ဒိးဒုးသ့ၣ်ညါလီၤပသးဒီး ဘၣ်မနုၤအဃိလဲၣ် ဖိဒံဖိသၣ်သ့ၣ်တဖၣ်ဒီးကကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်အကလုာ်ကလုာ် ဒ်ပသ့ၣ်ညါလၢတၢ်ကီတၢ်ခဲကဘၣ်ဝဲသ့ၣ် ဒီးဘၣ်ဒၣ်လဲာ်လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ဒီးလၢအဝဲ တၢ်အီၣ်တၢ်အီမ့ၢ်ဂ့ၤဒ်န့ၣ် ခါဆူညါန့ၣ် ပဘၣ်ယိၣ်လၢဒုၣ်ဒါသ့ၣ်တဖၣ်မ့ၢ်ဟူးဂဲၤဝဲဒ်န့ၣ် ဒူဖိသဝီဖိသ့ၣ်တဖၣ်ကကီဒိၣ်မးလၢကဘၣ်ဖံးအီၣ်မၤအီၣ်တၢ်န့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤနီၤ. အဃိတၢ်ဘျုးဒီးပအဲၣ်ဒိးဟ့ၣ်တကွၢ်သုလၢတၢ်ဂီၤမူ ဖုၣ်ကိာ်ဖိဒီးန့ၣ် ဒီးတနံၤညါအံၤ 2 နၣ်ရံၣ်အဆၢကတီၢ်န့ၣ်လီၤနီၤ. တၢ်ဘျုးလီၤ. မၤလၢကဘီယူၤလီၤဒီး ဘၢဘၢလီၤဘျဲးကၠီဧါ, နၤ, တၢ်လီၤလိၣ်ဒီးကဘၣ်လီၤဘျဲးကၠီ, ကွၢ်ဒီး, အိၣ်ဒီးတဲာ်ထီၣ်ကၠီဝဲဒီး, ထံကဘီယူၤ ဘၣ်ဒီးကဘီယူၤဟဲခးဒၣ်အံၤ, ပဟဲမၤလီၤပှီၢ်ဝဲ, တၢ်လီၢ်တၢ်ကျဲခဲလၢာ်လီၤ. ဟါ.